လၢအဂ့ၤတဘျီကဒီး ဂီၤမီၢ်တကိးဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိး ဖိဒိၣ်ကၢ်လံၤ တမ့ၢ်လၢယဆဲးကွၢ်သးမ့ၢ်ဘၣ်, ဘၣ်မတၤဒ်လဲၣ် တၢ်ကစီၣ်တခါအံၤန့ၣ် အဘၣ်ဃးဝဲဒၣ်ဒီး တၢ်ကစီၣ်ပကတဲမး တၢ်ကစီၣ်ပိာ်ထွဲနာ်က့ခီဒီး မ့ၢ်ဝဲဒၣ်ပှၤမံၤဒိၣ်သၣ်တုၤတဂၤ ပကတဲမး superstar လၢကီၢ်ကၠီၣ်တဲၣ်ပူၤ တဂၤအတၢ်ပာ်ဖျါ အဘၣ်ဃးလၢ စီၤပၤဖိမုၣ်တအိၣ်လၢၤဘၣ်အဂ့ၢ် ပကတဲမးဒ်န့ၣ်လီၤ. အဃိသတးန့ၣ် ဖီလာ်ယဟဲသိးဆ့ကၤသူ ယမၤဒီး necktie နီၢ်ကီၢ်ဒီးပှၤ ကံပနံးလီၤမၤတပ့ၢ်ဘၣ်, နာ်က့ခီဒီး ကကွၢ်ဝဲနီၤ, တမ့ၢ်လၢကွၢ်ဘၣ်မး အဝဲဒၣ်ပပာ်ကဲ ပဟ့ၣ်လၤဟ့ၣ်ကပီၤ အီၤန့ၣ်လီၤ. ပကတဲမးဒ်န့ၣ် ပှၤတဂၤလၢအဝဲဒၣ်ဟဲပာ်ဖျါထီၣ်တၢ်ဂ့ၢ်တၢ်ကျိၤန့ၣ်ဒုး ဂီၤမီၢ်တကိးမ့ၢ်ထံၣ်ဘၣ်ဒီးကသ့ၣ်ညါလီၤ. အဝဲဒၣ်အံၤ superstar of Thailand နီၤ, မ့ၢ်ဝဲဒၣ် เบิร์ดธงชัย မ့ၢ်အံၤတၢ်, မ့ၢ်အံၤတၢ် အဃိသတးန့ၣ် အဝဲပာ်ဖျါထီၣ်ဝဲဒၣ်ကစၢ်မုၣ်တဂၤလၢအကိးဝဲဖုၣ်ဖုၣ်မး လၢအိဖါန့ၣ် မ့ၢ်ပှၤတဂၤလၢ အဝဲဒၣ်လီၤလိၢ်လီၤလးဒီး တပာ်ဒိၣ်ပာ်ထီသးဘၣ်နီၤ, အဝဲလဲၤတၢ်လီၢ်တတီၤ ဒီးတတီၤန့ၣ် အဝဲဒၣ် ဒုးကဲထီၣ်ဝဲဒၣ်ပှၤကမျၢၢ်ဖိသ့ၣ်တဖၣ် အတၢ်သူၣ်မံသးမုာ် ဒီးတၢ်လဲၤထီၣ်လဲၤထီန့ၣ်လီၤ. ဒီးတၢ်တခါအံၤ ယတၢ်ဘၣ်ဒီးကလၢလီၤ ယဘၣ်ဆးလီၤက့ၤဒီးနီၤ, အဃိသတးန့ၣ် တဲဝဲဒၣ်ဒ်အံၤ လၢကီၢ်ကၠီၣ်တဲၣ်အဂီၢ် တၢ်လီၢ်ကိးတီၤဒဲးလၢကစၢၢ်ခိၣ်ကလိကျါမ့ၢ်ဂ့ၤန့ၣ် ကစၢ်မုၣ်အါဖါန့ၣ် အဝဲဒၣ် ဒုးကဲထီၣ်ဝဲဒၣ်တၢ်လဲၤထီၣ်လဲၤထီ ထီဘိတဘိယူၢ်ဃီလၢအဝဲဒၣ်လဲၤတုၤ အဝဲဒၣ်န့ၣ် superstar ธงชัย မ့ၢ်အံၤတၢ် ပကသ့ၣ်ညါ ဂီၤမီၢ်တကိးဒီပုၢ်ဝဲၢ်သ့ၣ်, ယကသရီလီၤက့ၤ ဒီးယ tablet တဖျၢၣ်အဂံၢ်တစဲးဖိ မ့တမ့ၢ်ဘၣ်ဒီးတဲဒၣ် အဝဲတအိၣ်ခံတဝါနီၤ, ခီတစိၢ်ဖိ, ယကွၢ်တၢ်တဖျါလၢၤဘၣ် တၢ်မဲာ်ချံအိၣ်က့ၤတခီဒီး မ့မ့ၢ်လၢ မဲာ်ချံအိၣ်တခီဒီး ကိညါပှၤ ခံခီမ့ၢ်ကွၢ် နဘၣ်ဘံၣ်တံၢ် ဘံၣ်သံဘၣ်တမုာ်ဘၣ်, လၢဂီၤကဘၣ်လဲၤဟံးန့ၢ် လၢတၢ်ဖီလာ်တဘ့ၣ်ဒီး ဒီးကွဲးကဒီးဝဲဒၣ်ဆူအမဲာ်ညါန့ၣ် ဖဲ 12 နၣ်ရံၣ် 38 မံးနံးန့ၣ် တဲဝဲဒၣ် เบิร์ดธงชัย မ့ၢ်အံၤတၢ် မ့ၢ်အံၤတၢ် เป็นอีกบุคคลหนึ่งที่มีโอกาสถวายงานใกล้ชิดพระองค์ ဖါ ဒီးတဲဝဲဒၣ်ဒ်အံၤနီၤ, တၢ်လၢ superstar เบิร์ดธงชัย တဂၤအံၤန့ၣ် အဝဲဒၣ်မ့ၢ်ဒီးတသနၢၣ်ဒီးလၢအဝဲဒၣ်ဘၣ်ထွဲဘၣ်ဃးဝဲဒၣ်ဒီး ကစၢ်အိဖါ လၢအလဲၤသဒၣ်ပှၤလံနီၤ, စီၤပၤဖိမုၣ် ပကတဲမး စီၤပၤဂၤတဆံဖိမုၣ်နီၤ, တကိးလၢအမံၤဘၣ်, ဒီးတဲဝဲဒၣ်ဒီး สมเด็จพระเจ้าลูกเธอเจ้าฟ้าพัชรกิติยาภานรินทิรา เทพยวดี နီၤ, กรมหลวงราชสารินีพัชรมหาวชิราธิดา အိၣ် မံၤတဖၣ် ယတဲမုၢ်ဟါတပျၢ်လံနီၤ, မံၤထီဒိၣ်မး, တၢ်ခါအံၤန့ၣ် မံၤတဖၣ်အံၤ အါတက့ၢ်လၢပာ်လံကျိာ်ဒီပုၢ်ဝဲၢ်နီၤ, ယိၤကျိာ်ပာ်လၢစှၤလီၤ. တဲဝဲဒၣ်အိၣ်ဒီးတၢ် ဒုးဒုးဒဲဒဲဒီးမၤသကိးဘၣ်တၢ်လၢပှၤကမျၢၢ်အဂီၢ် ထီဘိတဘိယူၢ်ဃီနီၤ, ဒီး တၢ်က့ၤတဘျီညါအံၤ ဒုးသးအုးဝဲဒၣ် superstar เบิร์ดธงชัย အသးန့ၣ်ဒိၣ်မးန့ၣ်လီၤ. တဲဝဲဒၣ်တခါဒီးန့ၣ် တဲဝဲဒၣ် သူၣ်ထီၣ်ဝဲဒၣ်တၢ်မုာ်တၢ်ခုၣ်ဒီးတၢ်သူၣ်ခုသးခု လၢသးဂီၢ် ဒီးလၢသးဟံၣ်ဖိဃီဖိအဂီၢ်န့ၣ်လီၤ. အဝဲဒၣ်န့ၣ် เบิร์ดธงชัย စံးဝဲဒၣ်ဒ်န့ၣ်, ဂီၤမီၢ်တကိးဒီပုၢ်ဝဲၢ်သ့ၣ်, ဒီးဆူမဲာ်ညါန့ၣ် တဲကဒီးဝဲဒၣ်နီၤ เบิร์ดธงชัย န့ၣ် ပာ်ဖျါထီၣ်ဝဲအတၢ် ဖံဘၢၣ် ပကကိးမးကၠီဘၢၣ်နီၤ ပာ်ဖျါထီၣ်ဝဲဒၣ်တၢ်အနံၣ်အါနီၣ်ပှဲၤဒံးနီၤ ကယဲၢ်ဆံဘျဲၣ် 60 ခီလံဧါ သ့ၣ်ညါဘၣ် 60 ဘျဲၣ်ဃီတသ့ၣ်ညါဘၣ်နီၤ. ဘၣ်ဆၣ်သနာ်က့ အကလုၢ်လၢတၢ်သးဝံၣ်လၢ superstar ဒီး မုာ်ဝဲဒၣ်ထီဘိတဘိယူၢ်ဃီန့ၣ်လီၤ. တဲဝဲဒၣ် တၢ်ဒိးန့ၢ်ဝဲဒၣ် ကစၢ်မုၣ်တဂၤအံၤအတၢ်သးကညီၤ ထီဘိတဘိယူၢ်ဃီ ကစၢ်မုၣ် ဖး ကိးဝဲဒၣ်လၢ မီၤကၠီၣ်ဖးဖါ ပကတဲလၢဖုၣ်မးနီၤ. အဃိသတးန့ၣ် စးလၢအနီၢ်ဆံးခါ ဒီးပအိၣ်ဒီးပတၢ်ရ့လိာ်မုာ်လိာ်လၢပသးဝံၣ်သကိးဘၣ်တၢ်ဒီးကစၢ်မုၣ်တဂၤအံၤ အဝဲဒၣ်ဟ့ၣ်တၢ်မၤစၢၤလၢပှၤတဝၢအဂီၢ်ထီဘိန့ၣ်လီၤ. ဒီး ယတတဲအါလၢၤဘၣ် ယကခါကပာ်တစဲးဖိနီၤ တဲဝဲဒၣ်ကစၢ်မုၣ် ဟဲ ဟဲကွၢ်ယ concert တဲဝဲဒၣ်နီၤ တဘျုးဝီထီဘိတဘိယူၢ်ဃီ ဒီးအမိၢ်စ့ၢ်ကီး ဟဲကွၢ်ယ concert ထီဘိလၢယထီၣ်သးဝံၣ်တၢ်န့ၣ်လီၤ. အဝဲဒၣ်မ့ၢ်ဝဲဒၣ်တၢ်ဘူၣ်တၢ်တီလၢယကစၢ်အဂီၢ် ဒီးကဲထီၣ်ဝဲတၢ်ဘူၣ်ဂ့ၤတီၢ်ဘၣ်လၢယဂီၢ်ဖးဒိၣ်ဖးလံၤန့ၣ်လီၤ. စံးဝဲဒၣ်ဒ်န့ၣ်နီၤ. ယကတဲမၤပှဲၤန့ၣ်လီၤ. နီၢ်ကီၢ်ကၢ်ဒုး တၢ်ပှၤက့ၤလံဒီး က့ၤဝဲန့ၣ် မ့ၢ်ပကစၢ် မ့ၢ်ပစီၤပၤ ပကစၢ်မုၣ်ဧါ, ဒီးဆၢကတီၢ်ဘၣ်ဒီး က့ၤဝဲဒၣ်န့ၣ် ဘၣ်ဆၣ်သနာ်က့ အဝဲဒၣ်အံၤမ့ၢ်ဝဲဒၣ် superstar ဘၢထူဆဲ အတၢ်ပာ်ဖျါထီၣ်ဝဲဒၣ်လၢတနံၤညါအံၤ ဒ်သိးလၢ ထံဖိကီၢ်ဖိသ့ၣ်တဖၣ် ကသ့ၣ်ညါက့ၤဝဲဒၣ် ကစၢ်မုၣ်တဂၤလၢအလဲၤပူၤကွံာ်ပှၤ အခီပညီ ဆှၢက့ၤလၢမူခိၣ်ဘီမုၢ်လံ အါတက့ၢ်ပှၤတဲယၤန့ၣ် ဆှၢက့ၤလၢမူခိၣ်ဘီမုၢ် မ်နကကဲထီၣ်တကၢ်မံတၢ်ထံတၢ်တီလၢအဂ့ၤကတၢၢ်န့ၣ်တက့ၢ် ပှၤကွဲးဝဲဒ်န့ၣ် ဒီဒူၣ်ဒီထၢလၢကီၢ်ကၠီၣ်တဲၣ်ပူၤ အိၣ်ခ့ယၤနီၤ အိၣ်ဆူၣ်အိၣ်ချ့ ဒီးပအိၣ်ဒီးကီၢ်ကၠီၣ်တဲၣ် ပအိၣ်ဒီးပလိၣ်ပပာ် ဒီးမုၢ်ဒံး မ့ၢ်တုၤလၢပလိၣ်ပပာ် မ့ၢ်တအိၣ်လၢၤဘၣ်ဘျီဒီး ယဆိကမိၣ်ကမ့ၢ်တၢ်လၢအကီ ประเทศไทยเรามีพระมหากษัตริย์ องค์กษัตริย์ ผู้ทรงธรรม หลายประเทศที่เขาไม่มีองค์กษัตริย์ แล้วก็กลายเป็นอะไรเยอะแยะมากมาย เราพูดไม่หมด ก็เราเป็นคนไทย เราเป็นคนกะเหรี่ยง เราโชคดีที่มีองค์พระมหากษัตริย์ ก็เสียใจกับองค์พระด้วย ที่พระองค์ท่านเสด็จสวรรคต เสียใจที่สุด ကန့ၣ်လီၤမးနီၤ ယတတဲအါလၢၤဘၣ် မ် တၢ်ထံတၢ်တီအယွၤကအံးလီၤကွၢ်လီၤ ဒီပုၢ်ဝဲၢ်ကိးဒံကိးဂၤဒဲး ကတိၤစၢၤမၤစၢၤ ပှၤလၢအဟ့ၣ်ဂံၢ်ဟ့ၣ်ဘါယၤလၢတၢ်ကစီၣ်ဒီးတၢ်ပဲာ်ထံနီၤဖးကိးဂၤဒဲး ဒီးကညီဖိသ့ၣ်တဖၣ်လၢအဲၣ်လိၣ်အဲၣ်ပာ်သ့ၣ်တဖၣ် ပှဲၤဒီးတၢ်ယူးယီၣ်ပာ်ကဲ